ယတဲတ့ၢ်လၢထါအသိးန့ၣ်လီၤ. တနွံညါအံၤန့ၣ်န့ၣ် ယဟ့ၣ်ဝဲဒၣ်တၢ်ဆၢကတီၢ် ဒီးယဘိးဘၣ်သ့ၣ်ညါဝဲဒၣ်လၢ Pastor John လၢအမ့ၢ်ဝဲဒၣ် First Baptist Church အတၢ်အိၣ်ဖှိၣ်သရၣ် လၢအဝဲဒၣ်ကဟဲဒီးဟ့ၣ်တၢ်ကစီၣ်လၢတနွံညါအံၤန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပတဲသကိးလိာ်သးတၢ်ဆၢကတီၢ်န့ၣ်န့ၣ် အဝဲန့ၣ်န့ၣ် အတၢ်မၤအါဒိၣ်မး, အဃိန့ၣ်န့ၣ် ပကွၢ်ကဒါက့ၤ အဝဲန့ၣ်န့ၣ် ပကဟ့ၣ်အီၤတၢ်ဆၢကတီၢ်လၢဘူၣ်ဘူၣ်န့ၢ်အီၤန့ၣ် လၢအဂီၢ်အဆင်တပြေဘၣ်. အဃိန့ၣ်န့ၣ် ပကဟ့ၣ်ကဒါက့ၤအီၤလၢ ကဲကတလါခံနွံတနွံ, အဃိသတးဒီးတနံၤညါအံၤန့ၣ်န့ၣ် ယနီၢ်ကစၢ်ဒၣ်ယဲန့ၣ်န့ၣ် ယကဟံးန့ၢ်တၢ်ဆၢကတီၢ် လၢတၢ်မၤပှဲၤက့ၤဝဲဒၣ် အဝဲဒၣ်အလီၢ်န့ၣ်လီၤ. အဃိန့ၣ်န့ၣ် လၢတၢ်ဒုးသ့ၣ်နီၣ်ထီၣ်က့ၤလိာ်သကိးပသးလၢကစၢ်ယွၤအကလုၢ်ကထါလၢလံာ်စီဆှံခံတီၤအံၤန့ၣ်န့ၣ် ကမ့ၢ်ဝဲဒၣ် ဒ်သိးယတဲဒ်မးလၢ ကမ့ၢ်ဝဲဒၣ်တၢ်အုၣ်သး လၢယနီၢ်ကစၢ်ဒၣ်ဝဲအဂီၢ် လၢတၢ်လဲၤခီဖျိန့ၣ်လီၤ. အဃိသတးဒီးမဟါကတနွံန့ၣ်န့ၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါ လၢအကတိၤတၢ်ဒီးပှၤလၢတဲဝဲဒၣ် ကွၢ်ဆူလီၢ်ခံတဂ့ၤ. ပမ့ၢ်ကွၢ်ဆူအလီၢ်ခံန့ၣ်န့ၣ် တၢ်ကီတၢ်ခဲ တၢ်ဘၣ်ဂံၢ်ဂုာ်သ့ၣ်တဖၣ်န့ၣ် ကအိၣ်ဝဲ, တၢ်ကွၢ်ဆၢၣ်မဲာ်အကလုာ်ကလုာ်န့ၣ် ကဟဲက့ၤထီၣ်က့ၤဝဲန့ၣ် ကအိၣ်ဝဲအဃိန့ၣ်န့ၣ် မဟါကတနွံန့ၣ်န့ၣ် တၢ်ဂ့ၢ်တဲဘၣ်ပှၤလၢ ကွၢ်ဆူအလီၢ်ခံတဂ့ၤ. မ့မ့ၢ်တနွံညါအံၤအီၤန့ၣ်န့ၣ် မ့ၢ်တၢ်ဂ့ၢ်လၢယအဲၣ်ဒိးပာ်လီၤလၢအမ့ၢ်ဝဲဒၣ်တၢ်အုၣ်သး လၢယနီၢ်ကစၢ်ဒၣ်ဝဲအတၢ်လဲၤခီဖျိအဂီၢ်န့ၣ်န့ၣ် ကွၢ်တၢ်လိၣ်လိၣ်ဆူကစၢ်ယ့ၣ်ၡူးအအိၣ်တက့ၢ်. တၢ်ဂ့ၢ်လၢပကဒုးသ့ၣ်နီၣ်လၢအမ့ၢ်ဝဲဒၣ်တၢ်အုၣ်သးန့ၣ်န့ၣ် မ့ၢ်ဝဲဒၣ် ကွၢ်တၢ်လိၣ်လိၣ်ဆူကစၢ်ယ့ၣ်ၡူးအအိၣ်တက့ၢ်. တၢ်ကတိၤလၢညါတစဲးဒ်န့ၣ်လီၤ. မုၢ်မဆါတနံၤညါအံၤ ပကွၢ်ကဒါက့ၤ ပခိၣ်ပဃၢၤန့ၣ်န့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်န့ၣ်လီၤ. လီၤလီၤဆီဆီ 2025 နံၣ်အဝဲအံၤန့ၣ်န့ၣ် ပှၤကူၣ်ဘၣ်ကူၣ်သ့ ဒီးပှၤလၢအထိၣ်ဒွးကွၢ်တၢ်သ့ၣ်တဖၣ်န့ၣ် တဲဝဲဒၣ် ကမ့ၢ်ဝဲဒၣ်နံၣ်တနံၣ်လၢအပှဲၤဒီးတၢ်ကိၢ်တၢ်ဂီၤစ့ၢ်ကီးန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်စ့ၢ်ကီး တၢ်မၤအသးလၢ ကီၢ်အမဲရကၤ လၢ California န့ၣ်န့ၣ် ပသ့ၣ်ညါဘၣ်လီၤ. မ့ၣ်အူအီၣ်ဝဲဒၣ်ဟံၣ်န့ၣ်န့ၣ် အဖျၢၣ်လၢအကလီၢ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ မ့ၢ်ဝဲဒၣ်တၢ်ကီတၢ်ခဲ, ဒီးပမ့ၢ်ကွၢ်ဝဲဒၣ်လၢ California တၢ်လီၢ်ဖဲန့ၣ်န့ၣ် ပှၤအိၣ်ဝဲဒၣ်လၢပှၤကူၣ်ဘၣ်ကူၣ်သ့ ပှၤလၢပတဲမးလၢအဖျဲးသ့ၣ်တဖၣ် ပှၤဒိၣ်ကျိၣ်ဒိၣ်စ့ ပှၤမံၤဟူသၣ်ဖျါသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ ဂုာ်ကျဲးစၢးဒီးမၤသံဝဲဒၣ်မ့ၣ်အူန့ၣ်န့ၣ် လၢပတဲဒ်မးလၢအကဲထီၣ်သီဆၢကတီၢ် ဂုာ်ကျဲးစၢးမၤဝဲလီၤ. ဘၣ်ဆၣ်နာ်က့န့ၣ်န့ၣ် တၢ်ကူၣ်ဘၣ်ကူၣ်သ့တၢ်လၢတၢ်ပှဲၤအိၣ်ဒိၣ်မး, ဘၣ်ဆၣ်နာ်က့ကမၤသံဝဲဒၣ်မ့ၣ်အူန့ၣ်န့ၣ် တညီဘၣ်. ဝံၤအလီၢ်ခံန့ၣ် မ့ၣ်အူန့ၣ်န့ၣ် ကဲထီၣ်ဝဲဒၣ်ဆူတၢ်လီၢ်တတီၤဘၣ်တတီၤန့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. မဟါကယတဲသကိးတၢ်ဒီးယပၢ်, ဒီးတဲဝဲဒၣ်သရၣ်ဒိၣ်အိၣ်ဝဲဒၣ်လၢ California တဂၤန့ၣ်န့ၣ် ဟဲဝဲဒၣ်ဆူသးအိၣ်လီၤ လၢ Idaho ဖဲန့ၣ်, အဃိန့ၣ်န့ၣ် အတဲသကိးတၢ်ဒ်န့ၣ် တဲဝဲဒၣ်လၢအိၣ် California ဖဲန့ၣ်န့ၣ်, တဲဝဲဒၣ်သရၣ်မုၣ်ကၠိခိၣ်လၢအမ့ၢ်ဝဲဒၣ် KTSA လံာ်စီဆှံကၠိခိၣ်န့ၣ် အဝဲဒၣ်အိၣ်ဝဲဒၣ်လၢ Los Angeles ဖဲန့ၣ်လီၤ. တဲဝဲဒၣ်မ့ၣ်အူကအီၣ်တုၤလၢဟံၣ်အဂီၢ်န့ၣ်န့ၣ် လိၣ်တၢ်ဆၢကတီၢ်န့ၣ် ယံာ်ဝဲဒၣ်လၢပတဲဒ်မးလၢအနၣ်ရံၣ်ဖိလီၤ. အဃိန့ၣ်န့ၣ် ပတဲဒ်မးလၢမ့ၣ်အူန့ၣ်န့ၣ် အသဟီၣ်ဆူၣ်ဝဲဒၣ်, ဒီးပကွၢ်ကဒါက့ၤဝဲဒၣ်လၢ ကလံၤသဝီန့ၣ် မ့ၣ်အူန့ၣ်န့ၣ် တုၤမ့ၢ်ကလံၤမ့ၢ်အူအီၤန့ၣ်န့ၣ် ကွၢ်လၢအခိၣ်ကလိာ်ဖဲလဲၣ်န့ၣ်န့ၣ် ဖျီလီၤ. အဃိန့ၣ်န့ၣ် အိၣ်လၢထံဒိၣ်ကီၢ်လဲၢ်ဖးဒိၣ်ဒိၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ကတြီဆၢက့ၤဝဲဒၣ် မၤလၢမ့ၣ်အူအီၣ်တၢ်ဝဲန့ၣ်န့ၣ် မ့ၢ်တၢ်ကီတၢ်ခဲဖးဒိၣ်န့ၣ်လီၤ. အဃိသတးဒီးတၢ်ကီတၢ်ခဲလၢအကဘၣ်မၤသးဆူညါစ့ၢ်ကီးန့ၣ်န့ၣ် ပတသ့ၣ်ညါဘၣ်. အဃိသတးဒီးတနံၤညါအံၤ လၢယနီၢ်ကစၢ်တၢ်အုၣ်သးအဂီၢ်န့ၣ်န့ၣ် ယအဲၣ်ဒိးပာ်လီၤဝဲဒၣ် ကွၢ်လီၤ ကွၢ်တၢ်လိၣ်လိၣ်ဆူကစၢ်ယ့ၣ်ၡူးအအိၣ်န့ၣ်တက့ၢ်. လံာ်စီဆှံအတၢ်ဘၣ်ထွဲန့ၣ်န့ၣ် ပထံၣ်ဘၣ်ဖဲလံာ်မးသဲ အဆၢဖးဒိၣ် 14 အဆၢဖိ 27 တုၤလၢ 30 ဒ်ယဖးဖျါထီၣ်တ့ၢ်ဝဲမူခိၣ်အသိးန့ၣ်န့ၣ် တၢ်ဂ့ၢ်န့ၣ် ပထံၣ်ဘၣ်န့ၣ်လီၤ. တၢ်ဂ့ၢ်န့ၣ်န့ၣ် ကဲထီၣ်သးန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ပဒိၣ်ဖးဒိၣ်စီၤဟ့ရိာ်န့ၣ် မၤဝဲဒၣ် အနံၣ်အိၣ်ဖျဲၣ်ဆၢက့ၤ ဒီးဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ဖိသၣ်ပိာ်မုၣ်လၢအမ့ၢ်ဝဲဒၣ်နီၢ်ဟ့လိၤဒံအဖိမုၣ်န့ၣ်န့ၣ် ဂဲၤကလံၣ်ဒီးဘၣ်သူၣ်ဘၣ်သးဝဲဒၣ်လၢစီၤပၤတဂၤအံၤ အတၢ်အိၣ်ဖျဲၣ်ဆၢက့ၤဝဲဒၣ်အနံၤအဝဲန့ၣ် တဘျီဃီစီၤပၤန့ၣ် ဆိၣ်လီၤအသးဒီးအၢၣ်လီၤဝဲဒၣ်တၢ်လၢ နမ့ၢ်ဃ့တၢ်တမံၤမံၤလၢနလိၤန့ၣ်ဒီး ယကမၤလၢပှဲၤလီၤ. ဖဲန့ၣ်န့ၣ် ဖိသၣ်ပိာ်မုၣ်န့ၣ်န့ၣ် က့ၤဝဲဒၣ်ဆူအမိၢ်အိၣ်ဒီး ဃ့ဝဲဒၣ်တၢ်ဟ့ၣ်ကူၣ်လၢမိၢ်ဧၢ, ယကဘၣ်ဃ့တၢ်မနုၤလဲၣ်. ဖဲန့ၣ်န့ၣ် အမိၢ်န့ၣ်န့ၣ် ဃ့ဝဲဒၣ်လၢ စီၤယိၤဟၣ်အခိၣ်သးဃံန့ၣ်လီၤ. ဘျၢတၢ်စီၤယိၤဟၣ်အခိၣ်သးဃံန့ၣ်လီၤ. ဖဲန့ၣ်ပမ့ၢ်ဆဲးဖးဝဲဒၣ်တၢ် အပိာ်ထွဲထီၣ်အခံန့ၣ်န့ၣ် တုၤမ့ၢ် ပတဲဒ်မးလၢအဖုၣ်လီၤ. ခီဖျိလၢဖိသၣ်ပိာ်မုၣ်ဃ့ဝဲအဃိန့ၣ်န့ၣ် စီၤပၤန့ၣ်ကဘၣ်မၤတီဒီးအကလုၢ်လီၤ. အဃိန့ၣ်န့ၣ် ပတဲဒ်မးလၢ အဝဲဒၣ်လဲၤဒီးဒိးတီၢ်တဲာ်ကွံာ်ဝဲဒၣ် ဘျၢတၢ်စီၤယိၤဟၣ်အခိၣ်ဒီး ဟ့ၣ်လီၤဝဲဒၣ်ဖိသၣ်ပိာ်မုၣ်န့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဝံၤအလီၢ်ခံန့ၣ်န့ၣ် တၢ်ပိာ်ထွဲထီၣ်အခံ လၢကစၢ်ယ့ၣ်ၡူးခရံာ်နၢ်ဟူဘၣ်ဝဲဒၣ်တၢ်ဂ့ၢ်အံၤန့ၣ်န့ၣ် ဒ်ပှၤဟီၣ်အသိးန့ၣ်န့ၣ် အဝဲဒၣ်သူၣ်တမုာ်သးတမုာ်စ့ၢ်ကီးလီၤ. ဘၣ်မနုၤအဃိလၢပတဲန့ၣ်န့ၣ် လံာ်စီဆှံတဲဝဲဒၣ်လၢ ပမ့ၢ်ကွၢ်ကဒါက့ၤ ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ် ဒီးစီၤယိၤဟၣ်အတၢ်အိၣ်ဖျဲၣ်န့ၣ် လဲၤသဃဲၤလိာ်အသး, မူခိၣ်ကလူးတဲဘၣ်ဝဲဒၣ်နီၢ်မၤရံလၢတဲဝဲဒၣ် ပှၤလၢအဒီဘူးဒီတံၢ်ဒီနၤနီၢ်အ့လံၤစဘ့းန့ၣ်န့ၣ် ဒၢထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်မ့ၢ်ပှၤတူၢ်ဖိ ဖဲန့ၣ်ပသ့ၣ်ညါဘၣ်တၢ်ဂ့ၢ်လၢကစၢ်ယ့ၣ်ၡူးခရံာ် ဒီးစီၤယိၤဟၣ်န့ၣ် ဒီဘူးဒီတံၢ်န့ၣ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. န့ၣ်တၢ်မၤသးလၢအဝဲဒၣ်န့ၣ်န့ၣ် နၢ်ဟူတၢ်ဂ့ၢ်တဘျီဃီဒ်ဟီၣ်ခိၣ်ဖိတဂၤအသိးန့ၣ်န့ၣ် ပာ်လီၤအသးလၢကလဲၤဆူပှၢ်မုၢ်ကနၢတၢ်တဒၢအလီၢ်န့ၣ်လီၤ. ဘၣ်ဆၣ်တုၤမ့ၢ်အဝဲဒၣ်လဲၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်ပိာ်ထီၣ်ခံ ဒီးပတဲဒ်မးလၢအဝဲဒၣ် ဒ်အညီနုၢ်အသိးအိၣ်ဒီးတၢ်စံးကတိၤကစၢ်ယွၤအကလုၢ်ကထါ တဲဘၣ်ဝဲဒၣ် တၢ်ဂ့ၢ်တၢ်ကျိၤလၢမူခိၣ်အဘီအမုၢ်ဂ့ၤ ဒီးပတဲဒ်မးလၢ ဟီတရါဝဲ ဒီးပတဲဒ်မးလၢပှၤဂီၢ်မုၢ်သ့ၣ်တဖၣ်န့ၣ် ကနၣ်ဝဲမုာ် အဃိန့ၣ်န့ၣ် ပှၤဂီၢ်မုၢ်ဒီဒူၣ်န့ၣ်ပိာ်ထီၣ်အခံ အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တုၤမ့ၢ်မုၢ်ဟါလီၤတဘျီဃီန့ၣ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်န့ၣ်တဲဝဲဒၣ် ကစၢ်ယ့ၣ်ၡူးခရံာ်ပျၢ်က့ၤအဝဲသ့ၣ် မုၢ်ဟါလံ တၢ်အီၣ်တအိၣ်လၢၤဘၣ် ပအိၣ်ဖဲန့ၣ်န့ၣ် ဖဲန့ၣ်ပတဲလၢအဖုၣ်လီၤ. အဝဲသ့ၣ်အီၤန့ၣ်န့ၣ် ဘၣ်ယိၣ်တၢ် မ့မ့ၢ်ကစၢ်ယ့ၣ်ၡူးခရံာ်တဲဝဲဒၣ်လၢဟ့ၣ်အီၤဝဲသ့ၣ်လၢကိၣ်, ဘၣ်ဆၣ်နာ်က့န့ၣ်န့ၣ် ပတဲဒ်မးလၢကိၣ်န့ၣ် နကလဲၤဃုလၢပှၢ်မုၢ်ကနၢန့ၣ်န့ၣ် တမ့ၢ်တၢ်ညီဘၣ်အဃိန့ၣ်န့ၣ် လၢ ပမ့ၢ်တဲလၢအဖုၣ်န့ၣ် လၢခံန့ၣ် အဝဲသ့ၣ်ထံၣ်န့ၢ်ဝဲဒၣ်လၢ ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လၢဖိသၣ်အိၣ်တဘျီဃီန့ၣ်န့ၣ် ဒုးအီၣ်ဝဲဒၣ်ပှၤဂီၢ်မုၢ် လၢလၢပှဲၤပှဲၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဝံၤအလီၢ်ခံ ဖဲန့ၣ်န့ၣ် ပိာ်ထွဲထီၣ်အခံ ပမ့ၢ်တဲလၢတၢ်ဆၢကတီၢ်တကတီၢ်ဃီဖဲန့ၣ်န့ၣ် အဝဲဒၣ်န့ၣ်န့ၣ် တဲဝဲဒၣ်အပျဲၢ် လဲၤဃီၤဆူဝၣ်ဘါခီ မ့မ့ၢ်ယဲန့ၣ်န့ၣ် ယကလဲၤထီၣ်ဆူတၢ်တဒၢအလီၢ်လၢပှၢ်မုၢ်ကနၢ ဒီးဟံးန့ၢ်တၢ်ထုကဖၣ်လီၤန့ၣ်န့ၣ် ပသ့ၣ်ညါဘၣ်ပဝဲဒၣ်. အဃိန့ၣ်န့ၣ် ပတဲဘၣ် ပတဲလၢအဖုၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် လဲၤဂီၤဝဲဒၣ် ကခီဂီၤဝဲဒၣ်ဆူဝၣ်ဘါခီန့ၣ် ဒီကဘီလံ ဒီး ဘါ ဒီးလဲၤဝဲဒၣ် ပတဲဒ်မးလၢလဲၤလူၤပိာ်ထွဲကဒါက့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်ခံန့ၣ်န့ၣ် အပျဲၢ်အဘီၣ်ကဘီန့ၣ်အိၣ်ဝဲဒၣ်လၢပီၣ်လဲၣ်အခၢၣ်သးလံ. ဖဲန့ၣ်အဆၢကတီၢ်န့ၣ် တၢ်မၤအသးန့ၣ်န့ၣ် story ဖိတခါန့ၣ် ဟဲထီၣ်ကဒီးဝဲဒၣ် တုၤမ့ၢ်အပျဲၢ်အဘီၣ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်န့ၣ် ဆိကမိၣ်ဝဲဒၣ်လၢတၢ်သဃၣ်ဒီး သးဖုတၢ်ဒိၣ်မး. အဃိန့ၣ်န့ၣ် ဒ်လံာ်စီဆှံပာ်ဖျါထီၣ်ဝဲအသိး, ဒီးတကီၢ်ခါ ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, စံးဝဲဒၣ်, ပာ်သူသးခူတလ့ၢ်တဂ့ၤ, မ့ၢ်ယၤလီၤ. ဖဲန့ၣ် အပျဲၢ်အဘီၣ်သ့ၣ်တဖၣ်နၢ်ဟူမ့ၢ်ယၤလီၤ. တဘျီဃီဖဲန့ၣ်န့ၣ် စီၤပ့းတရူးတဲဝဲဒၣ်, မ့မ့ၢ်နၤကစၢ်ဧၢ, မၢယလဲၤဃီၤဆူနအိၣ်လၢထံဖံးခိၣ်တက့ၢ်. ဖဲန့ၣ်န့ၣ် အဝဲဒၣ်န့ၣ်န့ၣ် ဟးဝဲဒၣ်လၢထံဖံးခိၣ်န့ၣ်လီၤ. ကွၢ်တၢ်လိၤလိၤဆူကစၢ်ယ့ၣ်သ့, ဒီးတလီၤဘျၢဘၣ်လီၤ. ဘၣ်ဆၣ်လၢတၢ်တပာ်သူၣ်ပာ်သးအပူၤ သးပ့ၤနီၣ်ကွံာ်ဝဲဒၣ် ကစၢ်ယ့ၣ်ၡူးခရံာ်အိၣ်လၢအမဲာ်ညါအဃိန့ၣ်န့ၣ်, ကွၢ်တၢ်လၢအကပိာ်ကပၤအဃိန့ၣ်န့ၣ်, အဝဲဒၣ်န့ၣ်န့ၣ် လီၤဘျၢကွံာ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်မ့ၢ်ပှၤလၢ အမၤစၢၤတၢ်တဂၤန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ် လၢတၢ်ဂ့ၢ်အံၤအဖီခိၣ်န့ၣ် ယကအုၣ်ယသး လၢကစၢ်ယွၤအတၢ်မၤဂ့ၤအတၢ်မၤလီၢ်လၤ, အဃိန့ၣ် ယမၤစ့ၢ်ကီးတၢ်နီၤဖးခံဘီန့ၣ်လီၤ. တၢ်နီၤဖးတၢတဘီန့ၣ်န့ၣ် တဲဝဲဒၣ်, ကွၢ်လိၤလိၤတၢ်ဆူယ့ၣ်ၡူးအအိၣ်တက့ၢ်, ဒီးသးပ့ၤနီၣ်အီၤတဂ့ၤ. လံာ်ထါစံးထီၣ်ပတြၢၤအယုၢ် 121 အဆၢဖိ 3 တဲဝဲဒၣ်ကစၢ်ယွၤ လၢအဝဲဒၣ်ကွၢ်လီၤပှၤတဂၤန့ၣ် မံဒီးတမံခ့ဘၣ်ဘၣ်. အဝဲန့ၣ်န့ၣ် ဘၣ်ဆၣ်ပဝဲဒၣ်သ့ၣ်တဖၣ်န့ၣ်န့ၣ် ပသးပ့ၤနီၣ်တၢ်ဆူၣ် လၢကစၢ်ယွၤန့ၣ်အိၣ်ဒီးပှၤမၤစၢၤပှၤန့ၣ်န့ၣ် ပတဲဒံးမးလၢပသးပ့ၤနီၣ် လီၤဆီဒၣ်တၢ် ပမ့ၢ်ဝဲဒၣ်ဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ် အိၣ်ဝဲဒၣ်န့ၣ်လီၤ. ယနီၢ်ကစၢ်ဒၣ်ဝဲ အခဲန့ၣ်န့ၣ် ယဖိသဒါန့ၣ်အိၣ်လံ 9 နံၣ်လံ. အပူၤကွံာ်န့ၣ်န့ၣ် ယအိၣ်လၢ Oklahoma game ဖဲန့ၣ် ယဟဲမၤတၢ်လၢ Garden City ဖဲန့ၣ် ယလ့ၤလိၤလီၤ. ဒီးယသရၣ်မုၣ်န့ၣ်န့ၣ် အဝဲဒၣ်ဟဲစိာ်ယၤ လၢတၢ်မၤလီၢ်ဒီးပက့ၤလၢ game လီၤ. တၢ်မၤအသးတဘျီန့ၣ်န့ၣ် ယဖိသဒါန့ၣ်အိၣ် 5 လါလီၤ. ယဖိသဒါအိၣ် 5 လါန့ၣ်န့ၣ် ပတဲဒံးမးလၢ November အဆၢကတီၢ်န့ၣ်န့ၣ် ဘၣ်လၢ snow လီၤဝံၤတၢ်ခုၣ်ဒီး တၢ်ခုၣ်ဒိၣ်မးနံၤတနံၤဝဲန့ၣ်န့ၣ်, ဒီးမုၢ် 5 နံၤအဆၢကတီၢ်န့ၣ် ယသရၣ်မုၣ်န့ၣ်လဲၤထီၣ်ဟံးယၤလီၤ. လၢတၢ်မၤလီၢ် တၢ်တခါန့ၣ်န့ၣ် ယတအုၣ်ယသးနီတဘျီဒံးဘၣ်. မ့ၢ်ဝဲဒၣ်တၢ်ဆိကတၢၢ်လၢတၢ်အိၣ်ဖှိၣ်ပူၤဖဲလီၤဆိကမိၣ်, ဒီးပတဲဒံးမးလၢအဝဲဒၣ်လဲၤဟံးယၤတဘျီဃီန့ၣ်န့ၣ် ပဟဲက့ၤဝဲဒၣ်ကျဲတကုာ်တချုးတုၤဝဲဒၣ်လၢ Fulton လၢပတဲဒံးမးလၢကျဲဖဲန့ၣ်, ဒီးတချုးတုၤဝဲဒၣ်လၢမံပွဲဖဲန့ၣ်န့ၣ်လၢ Perico ဖဲန့ၣ်န့ၣ်, အန့ၣ်ခါ ယဖိသဒါန့ၣ်ဟီၣ် ခီဖျိလၢယၤဒီးယသရၣ်မုၣ်အီၤဆ့ၣ်နီၤဝဲဒၣ် လၢတၢ်မဲာ်ညါဒီးပဖိခွါဖိမုၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ်အိၣ်လၢတၢ်လီၢ်ခံ, ဒီးယဖိသဒါန့ၣ်အိၣ်ဒၣ် 5 လါလီၤအဃိန့ၣ် ပပာ်အီၤလၢစံးဘဲပူၤဒီး အဝဲဒၣ်ဟီၣ်လီၤ. အဟီၣ်ဖဲန့ၣ်အဆၢကတီၢ်န့ၣ်န့ၣ် ယသရၣ်မုၣ်တဲဝဲဒၣ်ယၤ, okay သးကက့ၤလၢတၢ်လီၢ်ခံ, ဒီးသးကဒုးအီလီၤ. ဒီးဃၣ်ကါလၢယတဲအီၤဒီး, ဒီးဘၣ်က့ၤဒုးအီနုာ်သ့ ဘၣ်က့ၤအိၣ်လၢတၢ်လီၢ်ခံ, ဖဲန့ၣ်န့ၣ် အဝဲပတုာ်လီၤဝဲဒၣ်ကါလၢတၢ်ကပၤ, အဝဲဒၣ် ယပတုာ်လီၤဝဲဒၣ်ကါလၢတၢ်ကပၤတဘျီဃီန့ၣ် အဝဲက့ၤလီၤလီၤ. အဝဲက့ၤဟံးအဖိလၢ ကါပူၤန့ၣ်န့ၣ် အဝဲဒၣ် န့ၣ်ခါအက့ၤလီၤဒီးဟံးဒီးယနၢ်ဟူဝဲဒၣ်အကြၢးသီၣ်ထူၣ်တဂီၤ ယဆိကမိၣ်ဒီး အဝဲဒၣ်ဒီးကက့ၤလီၤ, ကက့ၤအိၣ်ဒီးဒုးအီနုာ်အဖိနုာ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပတဲဒံးမးလၢ အဝဲကါဘၢကဲကြၢးထူၣ်ဝံၤအလီၢ်ခံဒီးယက့ၤလီၤလီၤ. ယသးပ့ၤနီၣ်ကွၢ်က့ၤလီၢ်ခံ မ့ၢ်ယဖိအိၣ်ဧါ ယမါအိၣ်ဧါ ယတသးပ့ၤနီၣ်နီတကဲဘၣ် ယသးပ့ၤနီၣ်ကွၢ်က့ၤလီၢ်ခံဒီးယ နီၣ်ကါဒီးယက့ၤလီၤ. ဒီးဖဲန့ၣ်ယဆိကမိၣ် ယဖိသဒါတဂၤတဟီၣ်လၢၤဒီး အဝဲန့ၣ်န့ၣ်ဒီးအမိၢ်ဒုးအီနုာ်အကၠါနၢ်သၢ, ယက့ၤလီၤညါန့ၣ်န့ၣ် တုၤလီၤလၢကတုၤလီၤလၢဝ့ၢ်ဖဲန့ၣ်လီၤ. ကတုၤလီၤလၢဖဲန့ၣ်န့ၣ် တၢ်ဆၢကတီၢ်န့ၣ် ကအိၣ် 5 မံးနံး 6 မံးနံးညါ ကတုၤလၢဝ့ၢ်ဖိတဖျၢၣ်ဖဲန့ၣ် တၢ်ဘၢၣ်စၢၤဖဲန့ၣ်န့ၣ် speed limit 65 န့ၣ် ပနီ 70 န့ၣ် ဖးယံာ်ဖိမး. ဒီးတၢ်မၤအသးန့ၣ်န့ၣ် ယကတဲတၢ်ဒီးအီၤ ယကတဲတၢ်ဒီး ယကသံကွၢ်အီၤလၢ Oklahoma game ဖဲန့ၣ်န့ၣ် ပှၤဘှီထီၣ်ကျဲသီမ့ၢ်ဧါ, ဒီး ကွၢ်လီၤ ယကသံကွၢ်အီၤဒ်န့ၣ် ဃၣ်က့ၤလီၤတဘျီဃီဝဲ ယတထံၣ်ယဖိယမါလၢၤဒီး ယဆိကမိၣ်အ့ မ့ၢ်လီၤတဲာ်လၢတၢ်ကဆူလံဧါ, မ့တမ့ၢ်ယယီၢ်တံၢ်အီၤလံဟီလၢကါဒီးမုၢ်မတၤ, ဖဲန့ၣ်န့ၣ် ယဃၣ်က့ၤယကါဝဲလီၤ. ယဃၣ်က့ၤဝဲဒၣ်ယကါခိၣ် direct န့ၣ်န့ၣ် ပှၤဟ့ၣ် speed limit 65 န့ၣ် ပနီ 70 န့ၣ်န့ၣ် ပိာ်လံ 5 မံးနံး 5 အမံၤလံမး. ဘၣ်ဆၣ်နာ်က့ ယဟဲက့ၤန့ၣ်န့ၣ် ယသးန့ၣ် ယဆိကမိၣ်အ့ မ့ၢ်ယကါဒီးယီၢ်သံဘၣ်လံ ယဖိယမါလံဧါသၢ, ဖဲန့ၣ်ယသးကနီဒိၣ်မး, ဖဲန့ၣ်ယနီဝဲဒၣ် speed limit န့ၣ် ဆိကမိၣ်ကအိၣ်ဝဲဒၣ် 110 120 အဘၢၣ်ကဝီၤဖဲန့ၣ် ယဟဲက့ၤဝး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 ဆူၣ်ရၣ်, လၢယကဟဲက့ၤတၢ်ဆၢကတီၢ်ဖဲန့ၣ်န့ၣ်န့ၣ် phone ဟဲဒီတဖျၢၣ် phone ဟဲတဖျၢၣ်အီၤန့ၣ်န့ၣ် ယဖီၣ်လီၤတဘျီဃီန့ၣ်န့ၣ် အဝဲတဲဝဲဒၣ်ယၤလၢအဝဲမ့ၢ်ဝဲဒၣ် police officer လီၤ. ဝ့ၢ်ဖဲန့ၣ်ဒုး န့ၣ်ခါ ယသးဒုးဆိကမိၣ်တမံၤမံၤလံမး, တၢ်ဒုးကဘၣ်မၤသးတမံၤမံၤလီၤ. ယက့ၤလီၤကရီက့ၤလီၤတုၤလၢဖဲန့ၣ် ဆၢကတီၢ်ယကွၢ်လီၤလၢမံပွဲဖဲန့ၣ်န့ၣ်န့ၣ် ပှၤမ့ၣ်အူကပီၤလံ, ပလ့မ့ၣ်အူကပီၤဖဲန့ၣ် ယဆိကမိၣ်အ့ မ့ၢ်ယမါဒုးသံဖဲန့ၣ် မ့ၢ်ယဖိလီၤတဲာ်တၢ်ဖဲန့ၣ် ယယီၤတံၢ်သံလံဧါသၢ, ယဆိကမိၣ်ဖဲန့ၣ် ယထံၣ်ကမ့ၣ်အူကပီၤပံာ်လ့ပံာ်လ့ဖဲန့ၣ် အဆၢကတီၢ်န့ၣ်န့ၣ် ယဟဲက့ၤန့ၣ် ယကွၢ်ယမါယတထံၣ်ဘၣ်နၤ, ယထံၣ်ဝဲဒၣ်ပလ့န့ၣ်န့ၣ် အဝဲဟဲအိၣ်ခိးယၤလၢတၢ်မဲာ်ညါလံ, အဝဲဒၣ်တဲဝဲဒၣ်ယၤ အန့ၣ်ခါ နသုသးဒိၣ်လိာ်သးအဃိန့ၣ်န့ၣ် နမၤကၢန့ၣ်ဧါ, ယတဲအီၤတမ့ၢ်ပသးဒိၣ်လိာ်သးဒီးအန့ၣ်ခါဘၣ်, ဒီးအဝဲ လၢယခဲန့ၣ်နမါန့ၣ်န့ၣ် သးပာ်လၢကါကိပူၤလီၤ. အဝဲပာ်တ့ၢ်ဃာ်ဝဲဒၣ်လၢကါကိပူၤန့ၣ် ဃဲ ဖဲန့ၣ်ပလ့န့ၣ်ခီတဲတၢ်ယၤလီၤ. တဲဝဲဒၣ် နမ့ၢ်နပာ်တ့ၢ်နအ့ၣ်လိာ်ဆိးက့လိာ်သးအဃိန့ၣ်န့ၣ် နဟးပာ်တ့ၢ်ဝဲဒၣ် နဖိနမါလၢကျဲကပၤကါန့ၣ် တမ့ၢ်တၢ်ဂ့ၢ်တၢ်ကျိၤလၢအဂ့ၤဘၣ်. တဲယၤဒီဒူၣ်လီၤ ဖဲန့ၣ်ယတဲအီၤတမ့ၢ်ဘၣ်. အဝဲန့ၣ်န့ၣ် ခီဖျိလၢယဖိန့ၣ်န့ၣ် ဟီၣ်အဃိန့ၣ်န့ၣ် ပတဲဒ်မးလၢ က့ၤဝဲအဃိန့ၣ်န့ၣ် အဝဲန့ၣ်ယပတုာ်ကါဒီးယသးပ့ၤနီၣ်အဃိန့ၣ်န့ၣ် ယက့ၤပူၤကွံာ်အဝဲန့ၣ်. အဃိန့ၣ်န့ၣ် အဝဲန့ၣ်န့ၣ် အဝဲအဲၣ်ဒိးဟ့ၣ်ဝဲဒၣ်လၢယသရၣ်မုၣ်န့ၣ်န့ၣ် ကဘၣ်တဲတၢ် လၢန့ၣ်ခါ အဝဲဖဲန့ၣ်အဆၢကတီၢ်န့ၣ် အဝဲတဲလီၤက့ၤဝဲဒၣ် တမ့ၢ်ပသးထီၣ်လိာ်သးဘၣ်. အဝဲတဲဝဲဒၣ်ကန့ၣ် တဖျၢၣ်ဖဲန့ၣ်အဆၢကတီၢ်န့ၣ်န့ၣ် ပလ့န့ၣ်ဟံးက့ၤဝဲဒၣ်ယၤ. အဝဲတဲဝဲဒၣ်သးဟဲက့ၤလီၤလၢဖရဲခိၣ်ဖဲန့ၣ်န့ၣ် ကတၢၢ်လၢမ့ၢ်ပှဲၤန့ၣ်န့ၣ် တံာ်တာ်ဝဲဒၣ်မံးနံး 10 ဃၣ်ဃၣ်ညါ. အဃိန့ၣ် သးကၠီၣ်ဝဲဒၣ်သးဖိန့ၣ်န့ၣ် သးပျံၤတၢ်က့ၤ ဒီးတၢ်အီခုၣ်က့ၤ ဒီးပတဲဒ်မးလၢ ကါဒုးဟဲဒီတခိၣ်တခိၣ်ဒီဒူၣ်မး ဘၣ်ဆၣ်နာ်က့န့ၣ်န့ၣ် အဝဲတဲဝဲဒၣ်သးပျံၤတၢ် သးက့ၤအိၣ်တီတီမံၤပှဲၤဖဲန့ၣ် သးထံၣ်ဝဲဒၣ်ပလ့ကဟဲထံၣ်ဃီ သးတၢ်အီၤလီၤ. သးတၢ်အီၤတဘျီဃီန့ၣ် သးမၢဝဲဒၣ်ပလ့အီၤန့ၣ် ကဘၣ်ကီယၤလီၤ. တၢ်အဖိအီၤန့ၣ်န့ၣ် ပတဲဒ်မးလၢအိၣ်တ့ၢ်ထၢၣ်ပူၤခဲလၢာ်န့ၣ် အဃိန့ၣ် အဖိတအိၣ်ဘၣ် အဝဲမၢပလ့ကီယၤအီၤ တတဲတၢ်က့ၤဘၣ်. အမၢပလ့တဲတၢ်ဒီးယၤ ပှၤယသူၣ်ကနီသးကနီရၣ်တၢ်ခါန့ၣ် တၢ်တဘျီန့ၣ် အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ပဝဲဒၣ်ပှၤဟီၣ်ခိၣ်ဖိန့ၣ် ပသးပ့ၤနီၣ်တၢ်သ့လီၤ. ပမ့ၢ်သးပ့ၤနီၣ်လီၤက့ၤ ပမ့ၢ်သးပ့ၤနီၣ်တၢ်န့ၣ်န့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပိာ်ထွဲထီၣ်ပခံန့ၣ်န့ၣ် ပသ့ၣ်ညါန့ၣ်လီၤ. ဘၣ်ဆၣ်နာ်က့ ကစၢ်ယွၤလၢအဝဲဒၣ်ကွၢ်လီၤပှၤန့ၣ်န့ၣ် တမံခ့ဘၣ်. လံာ်စီဆှံတဲဝဲဒၣ်ဒ်အံၤ, အဃိသတးဒီး မ်ပသုတသးပ့ၤနီၣ် ကစၢ်ယွၤတဂ့ၤန့ၣ် မ့ၢ်ဝဲဒၣ် တၢ်အုၣ်အသး လၢတၢ်ဂ့ၢ်တၢတခါန့ၣ်လီၤ. တၢ်ဂ့ၢ်ခံခါတခါန့ၣ်န့ၣ် တဲဝဲဒၣ် ကွၢ်တၢ်လိၤလိၤဆူယ့ၣ်ၡူးအအိၣ်တက့ၢ်, သးပ့ၤနီၣ်အီၤတဂ့ၤ, ဒီးနကထံၣ် တၢ်မၤဂ့ၤတၢ်လီၤလးတဖၣ်လီၤ. လံာ်ဝံယံးမံယၤ အဆၢဖးဒိၣ် 33 အဆၢဖိ 3, ဒ်ယဖးဖျါထီၣ်တ့ၢ်ဝဲအသိး တဲဝဲ, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လံာ်စီဆှံတဆၢလၢပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် ဒုၣ်ဒါတၢ်မၤအၢမၤနး ဒီးလံာ်စီဆှံလၢ ဝံယံးမံယၤကွဲဝဲအဝဲန့ၣ်န့ၣ် အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်န့ၣ် အိၣ်ဝဲဒၣ်လၢဃိာ်ပူၤ, မ့ၢ်ဝဲဒၣ်တၢ်ကီတၢ်ခဲတၢ်နးတၢ်ကျံၤအလီၢ်ဖးဒိၣ်န့ၣ်လီၤ. အဃိန့ၣ်န့ၣ် ကစၢ်ယွၤတဲဘၣ်အီၤ, ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ ကိးထီၣ်ယၤ လၢတၢ်နာ်အပူၤ, ယကစံးဆၢနၤ ဒီးယကဒုးနဲၣ်နၤလၢ တၢ်အဒိၣ်အထီတၢ်လီၤလးသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် လၢဘၣ်ထွဲဒီးတၢ်ဂ့ၢ်တခါစ့ၢ်ကီးန့ၣ်န့ၣ် ယအဲၣ်ဒိးအုၣ်ယသးစ့ၢ်ကီး, ဒ်မဟါက တၢ်ထုကဖၣ်တၢ်ဘါ ယအုၣ်တ့ၢ်ယသးလၢ တၢ်လုၢ်အီၣ်နီၢ်ခိသးသမူအဂီၢ် တၢ်ဖံးတၢ်မၤအဂီၢ်န့ၣ်လီၤ. ယတၢ်မၤလၢယမၤတခါန့ၣ်န့ၣ် ယမၤမုာ်လီၤ. ဒီးပတဲဒ်မးလၢခီဖျိလၢယမံၤအီၤတအိၣ်လၢ တၢ်မၤလီၢ်လၢပတဲဒ်မးလၢယမၤတခါန့ၣ်ဘၣ်, ယတၢ်မၤအီၤန့ၣ် လဲၤအိၣ်ဝဲဒၣ်လၢထံဘၣ်ခိၣ် ယလဲၤမၤအီၤတမုာ်ဘၣ်. အဃိန့ၣ်န့ၣ် ကၠီဆံလၢမ့ၢ်ဝဲဒၣ်ယ supervisor န့ၣ်န့ၣ် အဝဲဒၣ် ယလဲၤတဲအီၤဒီး ပတဲဒ်မးလၢ အဝဲတဲဝဲဒၣ် တၢ်ဘၣ်ဂံၢ်ဂူာ်ဝဲဒၣ်လၢ tax အဃိသတးန့ၣ် ပှၤလၢအမၤတၢ်န့ၣ် ကဘၣ်မၤလၢအကစၢ်လီၢ်လီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် ပှၤလၢအမ့ၢ်ဟးမၤလၢတၢ်လီၢ်အဂၤန့ၣ်န့ၣ် ကဘၣ်ပာ်ဖျါထီၣ်မံၤ ဖဲန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ယမံၤလၢ န့ၣ် တမ့ၢ်ယလီၢ်ယကျဲဘၣ်. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ဘၣ်ဃးဒီးလၢတၢ်ဂ့ၢ်တခါန့ၣ်န့ၣ် ယဘါထုကဖၣ်လီၤ. ယဘါထုကဖၣ် ယတဲကစၢ်ယွၤဧၢ, ယမ့ၢ်မၤတၢ်မၤလၢယလီၢ်လီၢ်ဖဲန့ၣ်န့ၣ် ယစံးဘျုးနၤဒီးဝးလီၤ. ယဘါထုကဖၣ်တၢ်တနံၣ်ခံဘျီခံဘျီလၢတၢ်အိၣ်ဖှိၣ်ဖိအဂီၢ်, ဒီးယဆိကမိၣ်ဆိကမးကစၢ်ယွၤအကလုၢ်ကထါလၢတနံၤတနံၤန့ၣ် တၢ်ဆိကမိၣ်သ့ၣ်တဖၣ်ဟဲဝးလီၤဒီဒူၣ်လီၤ. အဃိသတးဒီးယဘါထုကဖၣ်, ဒီးလၢခံယတဲလၢအဖုၣ်လီၤ. မဟါကဒုးယအုၣ်ယသးဒုးလၢပှဲၤဒိၣ်တစဲး, ယတဲလၢအဖုၣ်န့ၣ်န့ၣ် လၢခံန့ၣ်န့ၣ် ယၤယတၢ်မၤလီၢ်ဖဲန့ၣ်အီၤန့ၣ် ပှၤအမံၤအိၣ်ဝဲဒၣ်လၢဖးလဲၢ်နၤ, ဖးလဲၢ်နၤအမံၤအီၤအိၣ်ဝဲဒၣ်လၢယလီၢ်ဖဲန့ၣ်, အဃိသတးဒီးပဝဲဒၣ်ခံဂၤန့ၣ် ပဆၢကဒါက့ၤလိာ်သးလီၤ. ဒီးပလဲၤဝဲဒၣ်ဆူ HR ဒီးပဆၢကဒါက့ၤ, အဃိန့ၣ် တၢ်ခဲလၢာ်ခဲဆ့ဘၣ်လီၢ်ဘၣ်စး, အဃိသတးဒီးပစံးဘျုးယွၤန့ၣ်လီၤ. အဃိသတးဒီးလံာ်ဝံယံးရမံယၤတဲဝဲဒၣ် သုမ့ၢ်ကိးထီၣ်ယၤလၢတၢ်နာ်အပူၤန့ၣ်န့ၣ် သုကဒိးန့ၢ် တၢ်မၤဂ့ၤတကးဘၣ်တၢ်မၤလီၤလးသ့ၣ်တဖၣ်န့ၣ်လီၤ. ဒီးအဂၤတခါန့ၣ်န့ၣ် ဖဲယက့ၤလီၤဝဲဒၣ်လၢယိၤကီၢ်အဆၢကတီၢ်န့ၣ်န့ၣ် ယတၢ်ကီတၢ်ခဲန့ၣ်အိၣ်လီၤ. ဒီးယဟဲက့ၤထီၣ်ကဒါက့ၤတုၤလၢ ကီၢ်အမဲရကၤန့ၣ်န့ၣ် ဘၣ်ဝဲဒၣ်လၢလါလၢာ်, ဒီးယက့ၤအီၤန့ၣ် ယက့ၤစးထီၣ်ဝဲဒၣ်လၢလါ November 25 သီဖဲန့ၣ်, ဒီးပတဲတ့ၢ်မးလၢလါခံလါအဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢပက လါထီၣ်ဒီးလါလၢာ်အီၤန့ၣ် နကဘၣ်ဟ့ၣ်ဝဲဒၣ်တၢ်အပှ့ၤကလံၤသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ခီဖျိလၢယက့ၤအီၤန့ၣ်န့ၣ် တၢ်ကီတၢ်ခဲအိၣ်အီၤန့ၣ်န့ၣ် ပတဲဒ်မးလၢပကဘၣ် ပစ့လၢအကဘၣ်ဟးထီၣ်လၢပပာ်ပနီၣ်ဝဲဒၣ်အ limit ထဲန့ၣ်န့ၣ် အဝဲဟးထီၣ်အါဒိၣ်န့ၢ်အလီၢ်. အဃိန့ၣ်န့ၣ် တချုးလၢပက့ၤအဆၢကတီၢ်န့ၣ်န့ၣ် ယသရၣ်မုၣ်န့ၣ်န့ၣ် အဝဲဒၣ် စ့လၢအဝဲဒၣ်သူညီအဂီၢ်န့ၣ် အဝဲဒၣ်ပာ်ဖှိၣ်ဃာ်ဝဲ တဘျုးကထိလီၤ. ဒီးပတဲဒ်မးလၢပက့ၤဒီးတၢ်ခဲလၢာ်ခဲဆ့ဒုးဘၣ်လီၢ်ဘၣ်စးဒီးတုၤလၢပဟဲက့ၤတုၤန့ၣ်န့ၣ် ပတုၤဂ့ၤဂ့ၤဘၣ်ဘၣ်, ဒီးပတဲဒ်မးလၢပက့ၤတုၤန့ၣ် ပကဘၣ်ဟ့ၣ်ဝဲဒၣ်တၢ်ပှ့ၤကလံၤသ့ၣ်တဖၣ်အိၣ်အါမးလီၤ. ဒီးပစ့အီၤန့ၣ်န့ၣ် ပတဲဒ်မးလၢ အခးအီၤတအိၣ်လၢၤဘၣ် ခီဖျိလၢ ပတၢ်န့ၣ်ဟးထီၣ်အါတစဲး. အဃိန့ၣ်န့ၣ် စ့လၢယသရၣ်မုၣ်ပာ်ဃာ်ဝဲဒၣ်လၢသူညီအဂီၢ်န့ၣ်န့ၣ် ယတဲအီၤတလိၣ်ကိၢ်ဘၣ်. ပကဘၣ်တၢ်လၢပကဘၣ်မၤသ့ၣ်တဖၣ်န့ၣ်န့ၣ် ယွၤန့ၣ်ကကတဲာ်ကတီၤန့ၢ်ပှၤတၢ်လၢပဂီၢ်ဂ့ၤကတၢၢ်န့ၣ်လီၤ. အဃိန့ၣ်န့ၣ် ပကဘၣ်ဟ့ၣ်ဝဲဒၣ်မ့ၣ်အူလဲ ထံလဲ internet လဲ, ဘၣ်ဆၣ်နာ်က့ ယစံးဘျုးကစၢ်ယွၤလၢ Justin မိၢ်ပၢ်န့ၣ်န့ၣ် အိၣ်ဝဲလၢယဟံၣ်ဒီး အဝဲဒၣ်လီန့ၢ်ယၤမ့ၣ်အူလဲဒီး internet လဲ, အဃိန့ၣ်န့ၣ် ယစံးဘျုးအီၤဒိၣ်မးန့ၣ်လီၤ. ဒီးယဟဲက့ၤတုၤန့ၣ်န့ၣ် တၢ်လၢယကဘၣ်ဟ့ၣ်န့ၣ်န့ၣ် ခံလါအတီၢ်ပူၤ credit card payment သ့ၣ်တဖၣ်လၢယကဘၣ်ဟ့ၣ်န့ၣ် ယကဘၣ်ဟ့ၣ်န့ၣ်န့ၣ် ပတဲဒ်မးလၢအိၣ်လၢပီၢ်သ့ၣ်တဖၣ်လၢ ယဲၢ်ပီၢ်ဃုပီၢ်နွံပီၢ်ညါ, အဃိန့ၣ် ယကဘၣ်ဟ့ၣ်လီၤဝဲဒၣ်တၢ်သ့ၣ်တဖၣ်န့ၣ်န့ၣ် ယဘၣ်ဟ့ၣ်လီၤလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ဒီးလံာ်အီၤန့ၣ်ဟဲကဒီးဝဲဒၣ်တနီၤလၢယကဘၣ်ဟ့ၣ်ဝဲဒၣ် property tax လၢတနံၣ်အတီၢ်ပူၤအဂီၢ်န့ၣ်လီၤ. ယ property tax န့ၣ်န့ၣ် ယကဘၣ်ဟ့ၣ်ဝဲ ကထိ လၢတနံၣ်အတီၢ်ပူၤ, ဖဲန့ၣ်ဒီးအဝဲန့ၣ်မ့ၢ်ဝဲဒၣ်တၢ်လၢအပှ့ၤဒိၣ်တခါ, ဝံၤအဂၤတခါန့ၣ်န့ၣ် ယကါ insurance န့ၣ်န့ၣ် ယမၤဝဲဒၣ်ဃုလါတဘျီ ဃုလါတဘျီ, အဃိန့ၣ်န့ၣ် ဃုလါန့ၣ်န့ၣ် မ့ၢ်ဝဲဒၣ် ပတဲဒ်မးလၢ ယဟီၣ်ခိၣ် property ဒီးယကါ insurance ဒီးယဟံၣ် insurance နာ်က့န့ၣ်န့ၣ် 3000 ဘျဲၣ်, အဃိန့ၣ်န့ၣ် တၢ်လၢယကဘၣ်ဟ့ၣ်သ့ၣ်တဖၣ်န့ၣ်န့ၣ် ထီၣ်ဘးဝဲဒၣ်ဆူအကလါလီၤ. အဃိန့ၣ်န့ၣ် ပတဲဒ်မးလၢယသရၣ်မုၣ်အီၤပာ်ဃာ်ဝဲဒၣ် အစ့လၢကသူညီအဂီၢ်န့ၣ်န့ၣ် အတၢ်ဟါလၢာ်ဖဲန့ၣ် ပတဲဒ်မးလၢပဟးဟ့ၣ်တၢ်တခါတခါန့ၣ်န့ၣ် ဟါလၢာ်လီၤပစ့န့ၣ်န့ၣ် လၢပစုပူၤန့ၣ် စ့န့ၣ်အိၣ်တ့ၢ်ဒၣ်ခံပီၢ်လီၤ. ခံပီၢ်ဝံၤအလီၢ်ခံန့ၣ်န့ၣ် ပတဲဒ်မးလၢ လါထီၣ်ဝဲဒၣ်တသီတုၤလၢယဲၢ်သီန့ၣ် ပကဘၣ်ဟ့ၣ် ဟံၣ်အပှ့ၤလီၤ. ပစ့အီၤတအိၣ်လၢၤ, ဘၣ်ဆၣ်နာ်က့န့ၣ်န့ၣ် ယကွၢ်ယသရၣ်မုၣ်ဒီးအမဲာ်ဒုးတမုာ်ဘၣ်. ခီဖျိလၢတၢ်ပစ့မးတအိၣ်လၢၤန့ၣ် ပကဘၣ်လဲၤဟ့ၣ်ဝဲဒၣ်ဟံၣ်အပှ့ၤန့ၣ်န့ၣ် မ့ၢ်တၢ်ကီတၢ်ခဲလီၤ. ဘၣ်ဆၣ်နာ်က့ကစၢ်ယွၤန့ၣ် ကတဲာ်ကတီၤတၢ်လၢပဂီၢ်လီၤ. ဖဲ 29 သီအနၤန့ၣ်န့ၣ် ပဖိပလံၤပအိၣ်ဒီးတၢ်မၤလၤကပီၤခရံာ်အိၣ်ဖျဲၣ်, ဒီးပဖိပလံၤကျဲးစၢးကရၢပိာ်မုၣ်ကရၢသ့ၣ်တဖၣ်န့ၣ်န့ၣ် အဝဲသ့ၣ်အိၣ်ဒီးတၢ်ဟ့ၣ်ကနၢၤတၢ်ဆီတလဲလၢအလီၢ်ခံန့ၣ်န့ၣ် အဝဲသ့ၣ်ဟဲဒီးဟ့ၣ်ကနၢၤဝဲ ယၤလၢ ခရံာ်အိၣ်ဖျဲၣ်အသ့ၣ်တထူၣ်, ဒီးခရံာ်အိၣ်ဖျဲၣ်အသ့ၣ်တထူၣ်န့ၣ်န့ၣ် ယထံၣ်ဘၣ်ဝဲဒၣ်လၢ စ့န့ၣ်အိၣ်ဝဲဒၣ်တဘါတၢ်တနီၤ, ယဲၢ်ဘါတၢ်တနီၤ, 10 တၢ်တနီၤ, 20 တၢ်တနီၤ, 50 တၢ်တနီၤ, ဒီးတပီၢ်တနီၤ, ဒီးယထံၣ်ဝဲဒၣ်လၢယတၢ်ဘူၣ်အကပၤန့ၣ်န့ၣ် လံာ်မဲာ်ဖျၢၣ်ဖိသ့ၣ်တဖၣ်န့ၣ်န့ၣ် ကွဲလီၤအသးန့ၣ်န့ၣ် မၤမံမၤမုာ်ယသးဒိၣ်မး, ယသ့ၣ်ညါလီၤ အဝဲန့ၣ်ကမ့ၢ်ဝဲဒၣ်ပိာ်မုၣ်ကရၢဒီးကျဲးစၢးကရၢ အတၢ်ကဟ့ၣ်ကနၢၤယၤလၢတၢ်သူၣ်အိၣ်သးအိၣ်န့ၣ်လီၤ. ပှၤလၢအတၢ်အိၣ်တဘါန့ၣ် ဟ့ၣ်မၤဘူၣ်တဘါ, ပှၤလၢအတၢ်အိၣ် 20 န့ၣ် 10 ဒီးဟ့ၣ်ဝဲ 10, 20 ဒီးဟ့ၣ်ဝဲ 20, အဃိသတးဒီးယကွၢ်ကဒါက့ၤပှၤတၢ်လၢအတအိၣ်သ့ၣ်တဖၣ် ကၠိဖိသ့ၣ်တဖၣ်န့ၣ် ကွဲလီၤဝဲဒၣ်လံာ်က့ဖိတၢ်ဆၢဂ့ၤဆၢဝါဒီးကျါလီၤဝဲဒၣ်လၢ ပတဲဒ်မးလၢ box တဖျၢၣ်န့ၣ်အလိၤန့ၣ် မ့ၢ်တၢ်လၢအမၤမံမၤမုာ်ယသးဒိၣ်မးန့ၣ်လီၤ. ဒီးဖဲန့ၣ်တဲလၢအဖုၣ်လီၤ, ဒီးပက့ၤတုၤလၢ တၢ်ရဲၣ်တၢ်ကျဲၤဝံၤ ပက့ၤတုၤလၢဟံၣ်တဘျီဃီန့ၣ်န့ၣ် ယဘါထုကဖၣ်ဒီးဆၢဂ့ၤဆၢဝါက့ၤဝဲဒၣ်ပှၤဟ့ၣ်တၢ်သ့ၣ်တဖၣ်ကိးဒ်နီၢ်ဂၤဒဲးအဂီၢ်ဝံၤအလီၢ်ခံ ယပာ်ဖှိၣ်ဝဲဒၣ်စ့သ့ၣ်တဖၣ်ဧၢ, ယဟံၣ်လဲမးန့ၣ်ကၠီကွံာ်ဒီး, အဃိန့ၣ်န့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါလၢယဂီၢ်လၢကစၢ်ယွၤမၤတၢ်အဒိၣ်လီၤ. ဖဲပတၢ်တ အိၣ်အလီၢ်လၢာ်ဆၢကတီၢ်န့ၣ်န့ၣ် ကစၢ်ယွၤန့ၣ် ကတဲာ်ကတီၤဝဲဒၣ်တၢ်ဆိၣ်ဂ့ၤလၢပဂီၢ်အဂ့ၤကတၢၢ်န့ၣ်လီၤ. အဃိန့ၣ်န့ၣ် မ့ၢ်က့ၤဝဲဒၣ်တၢ်သူၣ်ခုသးခုလၢယဂီၢ်ဖးဒိၣ်, ဒီးပတဲဒ်မးလၢဟံၣ်လဲအဂီၢ်မးတကးဘၣ် ဟ့ၣ်ဂံၢ်တၢ်ဘူးတၢ်လဲအဂီၢ်နၤစ့ပံၤ, ဒီးဝံၤအလီၢ်ခံ 29, 30, 31 အိၣ်ဘၢၣ်စၢၤအိၣ်ဒၣ်ခံသီလီၤ. ဘၢၣ်စၢၤအိၣ်ဒၣ်ခံသီဖဲန့ၣ်အဆၢကတီၢ်န့ၣ်န့ၣ် ပတဲဒ်မးလၢဖဲ December 31 သီအဆၢကတီၢ်န့ၣ်န့ၣ် လၢယမံဒီးယပၢၢ်ထီၣ်အဆၢကတီၢ် ယမၤတၢ်လၢတၢ်လီၢ်ခံအဆၢကတီၢ်ဒီး တၢ်ဟဲဆီၣ် ယဒၢလွဲ ပှၤဟဲဆီၣ်ဝဲဒၣ်ဒၢလွဲသီၣ်ကျ့ကျိ ဖဲန့ၣ်အဆၢကတီၢ်န့ၣ် ယကွၢ်လဲၤကွၢ်အိၣ်ဘၣ်ဒီးလၢတၢ်အိၣ်ဖှိၣ်သးပှၢ်ကပုာ်ပာ်ဟဲအိၣ်သကိးယၤ, အဝဲဟဲအိၣ်သကိးယၤဒီး ပတဲသကိးတၢ်ဝံၤအလီၢ်ခံဒီး တချုးက့ၤဒီး အဝဲဒၣ်ထုးထီၣ်ဝဲဒၣ် တိၢ်မၤဘူၣ်တခါ တဲဝဲဒၣ် အဝဲအံၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်ဖိအတၢ်ဆီၣ်ထွဲနၤန့ၣ်လီၤ. ပှၤယကွၢ်လီၤတဘျီဃီ ဒီဒူၣ်ဒီထၢလီၤ ပမ့ၢ်တဲန့ၣ် အဃိန့ၣ်န့ၣ် မ့ၢ်တၢ်လၢတၢ်ပှဲၤလၢယဂီၢ်န့ၣ်လီၤ. အဃိသတးဒီး အဝဲန့ၣ်မ့ၢ်ဝဲဒၣ် ကစၢ်ယွၤအတၢ်မၤဂ့ၤဒီးအတၢ်လီၤလးသ့ၣ်တဖၣ်န့ၣ်လီၤ. အဃိသတးဒီး တနံၤညါအံၤန့ၣ်န့ၣ် မ့ၢ်ဝဲဒၣ်တၢ်အုၣ်သး လၢယနီၢ်ကစၢ်ဒၣ်ဝဲလၢကစၢ်ယွၤ မၤဂ့ၤဘၣ်ယၤလၢယတၢ်အိၣ်မူအတၢ်လဲၤခီဖျိ အဃိသတးဒီး ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ကွၢ်တၢ်လိၣ်လိၣ်ဆူ ယ့ၣ်ၡူးအိၣ်တက့ၢ်န့ၣ်န့ၣ် ယနီၤဖးလီၤဝဲဒၣ်တၢ်နီၤဖးခံဘီန့ၣ်လီၤ. တဲ တၢတဘီန့ၣ်တဲဝဲဒၣ် ပတဘၣ်သးပ့ၤနီၣ်ဝဲဒၣ်ကစၢ်ယွၤတဂ့ၤ. ပမ့ၢ်တသးပ့ၤနီၣ်ကစၢ်ယွၤဘၣ်န့ၣ်န့ၣ် ပမ့ၢ်ကွၢ်တၢ်လိၣ်လိၣ်ဆူအအိၣ်န့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်မၤဂ့ၤ ဒီးအတၢ်လီၤလးသ့ၣ်တဖၣ်န့ၣ်လီၤ. အဃိသတးဒီး ဆၢဂ့ၤဆၢဝါက့ၤပဝဲဒၣ်ကိးဒ်နီၢ်ဂၤဒဲး လၢပကမ့ၢ်သကိးပှၤသ့ၣ်တဖၣ်လၢအကွၢ်တၢ်လိၣ်လိၣ်ဆူကစၢ်ယ့ၣ်ၡူး ဒီးပတဘၣ်သးပ့ၤနီၣ်အီၤဘၣ်, ဒီးပကထံၣ်ဝဲဒၣ် အတၢ်လီၤလးတဖၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤဒၣ်ကိးဒ်နီၢ်ဂၤဒဲးန့ၣ်တက့ၢ်.